ဂီၤလၢအဂ့ၤ နံၤလၢအဂ့ၤ ဟါလၢအဂ့ၤနီၤ, ခဲခဲအံၤန့ၣ် ဆီကအဲၣ်ဟဲလီၤဒီးကတဲလီၤဒီးတၢ်တဲဖိတယုၢ်လီၤနီၤ, မုၢ်ဂၢ်ဖါတံၢ်ဒီပုၢ်ဝဲၢ်မုၣ်ခွါ ဖိဒံဖိသၣ်ခဲလၢာ်ပြၢနီၤ. ခဲခဲအံၤန့ၣ် ယကတဲန့ၢ်သုတၢ်တဲဖိတယုၢ်ဖုၣ်ဖုၣ်ဖိနီၤ, မ့ၢ်သုကနၣ်မုာ်ဂၤတမုာ်ဂၤဒ်န့ၣ် သုခိးကနၣ်ကွၢ်သုနီၤ. တၢ်တဲဝဲဒၣ်တဘျီနီၤ, ဖိသၣ်အိၣ်တဂၤအမံၤလၢဖါကၠီၤပ့ၣ်နီၤ, ပှၤန့ၣ် ထီၣ်ကၠိဘၣ်ဖဲသၢတီၤဖိန့ၣ်မးနီၤ, ဘူးထီၣ်လၢတၢ်ဒိးစဲးလံနီၤ, လါဒံစဲဘၢတၢ်ဒိးစဲးနီၤ, ပှၤနီၤ အဝဲန့ၣ်န့ၣ် အိၣ်လၢသဝီပူၤန့ၣ်နၤ, တၢ်သီၣ်တၢ်သဲထွံၣ်မီၤတၢ် မ့ၢ်ဆီကီၢ်ကဒီအသီၣ်ဝ့ၤဝီၤပာ်နီၤ, ဖဲန့ၣ်န့ၣ် ပှၤနီၤ အဝဲမ့ၢ်ဖးလံနၤ, တၢ်ဆိးဘၣ်အီၤနၤ, တၢ်သီၣ်တၢ်သဲဝဲကျီတၢ်သီၣ်ဧါ, မ့ၢ်ပှၤရှ့ၣ်ဖုဒါသီၣ်ဧါ, မ့ၢ်ပှၤတ့ဟံၣ်သီၣ်ဧါနီၤ, ပှၤ အဝဲဖးအီၤလံာ်တဘၣ်ဘၣ်နၤ, တၢ်မ့ၢ်သီၣ်မ့ၢ်သဲမ့ၢ်ဒိၣ်န့ၣ်, အဝဲန့ၣ်ပာ်လီၤသးနၤ, တၢ်နံၤန့ၣ်ပာ်လီၤသး ဒီးတၢ်ဒိးစဲးဘူးထီၣ်လံဒီး မ့ၢ်တဖးဝဲ ပှၤဒိးစဲးတဖျိဝဲနီၤ, ပှၤအဝဲလဲၤနၤ, ပာ်သးလၢကလဲၤဖးလံာ်လၢပှၢ်ပူၤလၢတၢ်ချၢတၢ်နၢၣ် တၢ်လီၢ် ဒ်သိး တၢ်နၢၣ်န့ၣ်မး ဒ်သိးလၢပှၢ်ကတီၢ်န့ၣ်မး, ပှၤ တၢ်နံၤန့ၣ်နၤ ဖါကၠီၤပ့ၣ်လဲၤလံနီၤ, လဲၤတူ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 နီၤ, ဖါကၠီၤပ့ၣ်လဲၤတုၤလၢသ့ၣ်တခိၣ်နီၤ, သ့ၣ်န့ၣ် အကဲဝဲဒၣ်ချၢၣ်နီၤ, ပှၤလီၤဟုလီၤကညီအဒ့တြၢ်ထီၣ်ညါနီၤ, ဒီဒူၣ်ဒီထၢန့ၣ်နီၤ, ဖဲအခါလၢ်န့ၣ် ဖါကၠီၤပ့ၣ်ထံၣ်ဝဲဒၣ်နီၤ, ပှၤလုၢ်ထီၣ်တၢ်အိၣ်ဖဲန့ၣ်တခါနီၤ, အိၣ်တမ့ၢ်မတၤဒုလၢ တၢ်ဃံအမ့ၢ် ဆီညၣ်ဃံအမ့ၢ်မ့ၤအအိၣ်ဖဲန့ၣ် တၢ်သွံၣ်လီၤဖဲ အကပိာ်ကပၤန့ၣ်ဒီဒူၣ်နီၤ, ဖါကၠီၤပ့ၣ်န့ၣ် နထံၣ်ဝဲဒၣ်လီၤန့ၣ်ဒီး ဖါကၠီၤပ့ၣ်ဟဲကွၢ်ဝဲကဲနီၤ, ဝဲအဝဲထံၣ်ဝဲဒၣ်လၢတၢ်မဲတဘိနီၤ, မ့ၢ်ထိးမဲဧါ မ့ၢ်မတၤဒုမဲလဲၣ်သ့ၣ်ညါဘၣ်နီၤ, ပှၤဖါကၠီၤပ့ၣ်ကွၢ်ဂ့ၤနၤ, ဖါကၠီၤပ့ၣ်ဟံးထီၣ်ဝဲတၢ်မဲတဘိန့ၣ်နီၤ, ဖါကၠီၤပ့ၣ်တၢလီၤဝဲလၢထၢၣ်ပူၤဃဲနီၤ. ဝံၤဘျီန့ၣ် ဖါကၠီၤပ့ၣ်ထီၣ်လၢချၢၣ်ခံန့ၣ်နီၤ, ထီၣ်ဘျီဒုန့ၣ် ပှၤဖါကၠီၤပ့ၣ်ဆ့ၣ်နီၤဖးလံာ်ဖဲန့ၣ်နၤ, ဘၣ်ထီၣ်ဘၣ်တကၠိဖိဖဲ တနၣ်ရံၣ်ခံနၣ်ရံၣ်တီၢ်ပူၤနီၤ, ပှၤဖါကၠီၤပ့ၣ်ဖးလံာ်ဘၣ်တဘျုးဖျၢၣ်နီၤ, ပှၤဖါကၠီၤပ့ၣ်ဖးလံာ်ဘျဲလီၤန့ၣ်နၤ, က့ၤက့ၤလံလီၤနီၤ, ဖါကၠီၤပ့ၣ်က့ၤနီၤ, က့ၤလၢဟံၣ်န့ၣ်နီၤ, မုၢ်ဟါလီၤလံ တၢ်န့ၣ်ကဲယံာ်ကဲယီၢ်န့ၣ်နီၤ, ပှၤဖဲန့ၣ် ဖါကၠီၤပ့ၣ်မံနီၤ, မံလံနီၤ. ဖါကၠီၤပ့ၣ်မံလီၤဒု ဂဲၤထၢၣ်ဒီးဂီၤခီန့ၣ်နၤဧၢနီၤ, ဂဲၤထၢၣ်တန့ၢ်ဘၣ်နၤ, ပှၤဖါကၠီၤပ့ၣ်န့ၣ် လိၤကိၢ်ထီၣ်နၤ ဆိက့ထီၣ်လံနၤဧၢနီၤ, ဖါကၠီၤပ့ၣ်ဆိက့ထီၣ်လီၤဒုန့ၣ်နီၤ, အမိၢ်တဲအီၤနီၤ, ဖါကၠီၤပ့ၣ် ဒီးနမံတၢ်တခါဒုတမ့ၢ်လၢၤဘၣ်လဲၣ်, နကၠိထီၣ်လံဒီး နတလဲၤထီၣ်ကၠိလၢၤယၤ တနံၤညါအံၤ, ဖါကၠီၤပ့ၣ်တစံးဆၢအမိၢ်နီတမံၤဘၣ်နီၤ, ဖါကၠီၤပ့ၣ်လုးထီၣ်ယၢ်အိၣ်ဘၢခိၣ်ဆွံလၢနီၤ, အိၣ်ဝဲဖဲန့ၣ်တနီၤတဲတရဲနီၤ, ဖါကၠီၤပ့ၣ်န့ၣ် ဆိက့လိၤကိၢ်ညါန့ၣ်နီၤ, လီၤဝံၣ်လီၤဝါလီၤဘီတဲမးတသ့လၢၤဘၣ်နီၤ, ပှၤဖါကၠီၤပ့ၣ်န့ၣ်ဖဲန့ၣ်န့ၣ် အမိၢ်န့ၣ် ကိးတထံၣ်ခံတထံၣ်သၢထံၣ် ပှၤဖါကၠီၤပ့ၣ်တစံးဆၢအဒီးသးဖိတဂၤမ့ၢ်အဘၣ်မတၤဒုလဲၣ်နီၤ, ဖါကၠီၤပ့ၣ်အမိၢ်န့ၣ် အဝဲလဲၤပြူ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  အိးထီၣ်ဖါကၠီၤပ့ၣ်ယၢ်န့ၣ် ဖါကၠီၤပ့ၣ်ဂဲၤထၢၣ်, ဖါကၠီၤပ့ၣ်တစံးဆၢတၢ်နီတမံၤန့ၣ် ပှၤ ဖါကၠီၤပ့ၣ်မံနီၤဖဲန့ၣ်န့ၣ် ပှၤ အထးခိၣ်ဟိနီၤ, ပှၤမဲာ်သၣ်ချံန့ၣ်တကၠီၣ်ဘၣ်နီၤ, ပှၤဟိတဲတမှံတၢ်တဂၤန့ၣ် မ့ၢ်အဘၣ်မနုၤလဲၣ်သ့ၣ်ညါဘၣ်. ဖါကၠီၤပ့ၣ်အမိၢ်န့ၣ် ဟံးန့ၢ်ထံန့ၣ် ပှၤဖါကၠီၤပ့ၣ်အမိၢ်မၤဒီးခိၣ်ဖၢၣ်ဖိတဘ့ၣ်န့ၣ် ပှၤထီၣ်ဝဲဒၣ်လိၤ ပှၤဖီၣ်ဝဲဒၣ်ဖိခွါခိၣ်ကိၢ်ဝဲဒၣ် အဝဲထီၣ်ဝဲမၤခုၣ်လီၤဝဲဝဲတန့ၢ်ဘၣ်နၤ, ဒီးခိးဝဲတနံၤခံနံၤဝဲ ဖါကၠီၤပ့ၣ်တဂၤဒီး တအီၣ်တအီလၢလီၤဝံၣ်လီၤဝါဝဲမၤ ဆိက့မးဆိက့လီၤနၤဧၢ, တၢ်န့ၣ်မၤတဘၣ်လၢၤဘၣ်နၤ, အဝဲအမိၢ်တၢ်ကိၢ်တၢ်ဂီၤထီၣ်နၤဧၢနီၤ. အမိၢ်တၢ်ကိၢ်တၢ်ဂီၤထီၣ်လီၤန့ၣ်နၤ ပှၤအမိၢ်နၤ ဆိကမိၣ်ဝဲဖိတဂၤဒီး ဘၣ်လဲၤဆှၢအီၤတၢ်ဆါဟံၣ်လီၤ. ပှၤအမိၢ်လဲၤဆှၢအီၤလၢတၢ်ဆါဟံၣ်ဖးဒိၣ်န့ၣ်နၤ, အမိၢ်လဲၤဆှၢအီၤတၢ်ဆါဟံၣ်ဖးဒိၣ်လီၤနီၤ, ပှၤကသံၣ်သရၣ်ဆဲးလီၤန့ၣ် ကသံၣ်ဖးဒိၣ်န့ၣ်နၤ, ဆဲးနၤ ပှၤအိၣ်ဖဲန့ၣ် ဖါကၠီၤပ့ၣ်အိၣ်ဖဲန့ၣ် တနွံနွံ ခံနွံနွံ သၢနွံနွံနၤ, ပှၤတၢ်ကိၢ်န့ၣ်တလီၤဘၣ်နၤ, ပှၤဖါကၠီၤပ့ၣ်န့ၣ် လီၤဝါဒိၣ်ထီၣ်မးလီၤဝါလီၤ, လီၤဘီဒိၣ်ထီၣ်မးလီၤဘီလီၤ, ပှၤဖဲန့ၣ် ဖါကၠီၤပ့ၣ်န့ၣ် မ့ၢ်တဲလဲၣ်လၢာ်န့ၣ်နီၤ ကသံၣ်သရၣ်ကျါန့ၣ်နၤ ဟ့ၣ်ဆူၣ်နၤ ပှၤမၤတန့ၢ်လၢၤဘၣ်နီၤ, ကသံၣ်သရၣ်တဲန့ၣ် ဖါကၠီၤပ့ၣ်အမိၢ်န့ၣ် ဖါကၠီၤပ့ၣ်ဒုးနၤ တၢ်သံတၢ်မူပှဲၤသီသီလီၤ, ပမၤဘှီတန့ၢ်လၢၤဘၣ်, တၢ်ဒုး နဘၣ်က့ၤ ကိးအိၣ်က့ၤအီၤလၢဟံၣ်လီၤ, က့ၤကွၢ်က့ၤအီၤ မ့ၢ်မူဒီးမူ, မ့ၢ်သံဒီးသံလီၤနီၤ. ပှၤဖးကၠီၤပ့ၣ်အမိၢ်န့ၣ် သးဘၣ်ဒိနၤဧၢနီၤ, မၤတဘၣ်လၢၤဘၣ်, ဖိအိၣ်တဂၤလီၤဒီး မ့ၢ်သံတဒၣ်ယၤဒီးဝံၤလံနီၤ. ပှၤဖးကၠီၤပ့ၣ်န့ၣ် က့ၤလၢဟံၣ်န့ၣ်ဒီး ပှၤဒ်သိးလီၤလီၤန့ၣ် လီၤဝါညါန့ၣ် တဲလဲၤရ့တအီၣ်တအီတၢ်တအီၣ်ဘၣ်န့ၣ် ဘျုးနွံဘျုးနွံဘျုးနွံလံဧါတနၤ. ပှၤဖးကၠီၤပ့ၣ်အမိၢ်န့ၣ် တၢ်ကိၢ်တၢ်ဂီၤထီၣ်နၤဧၢနီၤ, သးဘၣ်ဒိန့ၣ် ဟီၣ်ဝဲလဲၤလိၤန့ၣ်နီၤ မၤတဘၣ်လၢၤဘၣ်. ဘၣ်ဖဲတဲလဲၤလၢာ်န့ၣ်နီၤ ဖဲသဝီဖျၢၣ်ပူၤန့ၣ် အိၣ်ဝဲဒၣ်ဒီးဖး အိၣ်ဒီးဖုတဂၤ, ဖုတဂၤန့ၣ် ပှၤအူတၢ်သ့နီၤ မၤဘျါပှၤဆိးက့တၢ်ဝံတၢ်နါ ဟဲအိၣ်လၢပှၤလိၤပှၤပိာ်အူကျါန့ၣ် ဝဲဖုကျါ ဖုတဂၤန့ၣ် ဖုကလါန့ၣ် မၤန့ၢ်ဝဲ မၤဝဲန့ၣ်နီၤ. အဝဲဖုတဂၤန့ၣ်မံၤလၢဖုကလါနီၤ ပှၤဖုကလါတဂၤန့ၣ် အူတၢ်ပှၤမံၤဒိၣ်မးနီၤ ဖဲတၢ်လီၢ်ဖဲန့ၣ်, ပှၤဖးကၠီၤပ့ၣ်အမိၢ်န့ၣ်နၤဧၢ ကူၣ်ထီၣ်တၢ်လၢ ဝဲသးဘၣ်လဲၤကိးဖုတဂၤန့ၣ်လီၤ ဘၣ်ဟဲကွၢ်စိမ့ၢ် သးဖိခွါတဂၤမ့ၢ် ဘၣ်မနုၤလဲၣ်န့ၣ် သးကလဲၤကိးစိဖုကလါန့ၣ် ပှၤဖးကၠီၤပ့ၣ်အမိၢ်န့ၣ် လဲၤကံၣ်တူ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  လဲၤကိးဖုကလါ ဖုကလါ ဟဲကွၢ်န့ၣ်သးဖိခွါတဂၤဧၢ, နတၢ်အံၤကသံၣ်သရၣ်ဘီတန့ၢ်လၢၤဘၣ်နၤ, ဝဲဒုးသးအးလီၤလၢနစုပူၤလီၤနီၤ. နမၤန့ၢ်သးဖိခွါတဂၤမ့ၢ်န့ၢ်ဒုး မၤဘျါက့ၤတၢ်ဆူးတၢ်ဆါခါ မ့ၢ်န့ၢ်ဒုးသးကသးခုဖးဒိၣ်နီၤ. ပှၤဖုကလါန့ၣ်တဲတဘၣ်နီတမံၤဘၣ်, ယကလဲၤဃီတကၠိဖိ ယကလဲၤကွၢ်နၤနၤ ဖးကၠီၤပ့ၣ်န့ၣ် ဖးကၠီၤပ့ၣ်အမိၢ်န့ၣ် ဟဲက့ၤလၢဟံၣ်နီၤ ဟဲက့ၤကွၢ်ဖိတဂၤဒီးတၢ်န့ၣ် တပ့ၢ်တဃီလဲၣ်လဲၣ်နီၤ ပှၤနၤတၢ်န့ၣ်ဘူးထီၣ်လၢကသံလီၤနၤ လီၤဝါနီၤ ပှၤဖးကၠီၤပ့ၣ်န့ၣ် လီၤဘီလီၤဝါညါန့ၣ် တဲတသ့တဲတဘၣ်လီၤ ဃဲလီၤဃိလီၤန့ၣ်နၤဧၢ တဲတမှံတၢ်တဂၤလီၤ လၢထးခိၣ်န့ၣ် ဃိညါပြီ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  တဲမနုၤလဲၣ်တသ့ၣ်ညါဘၣ်တနၢ်ဟူဘၣ်. တဲတမှံတၢ်ညါန့ၣ် ကိးမုၢ်နံၤကိးမုၢ်ဟးကိးဆၢကိးကတီၢ်ဒဲးနီၤ ပှၤတကၠိဖိလီၤန့ၣ် ဖုကလါဟဲနၤဧၢနီၤ ဖုကလါဟဲလီၤန့ၣ်နၤဧၢ ဖုကလါလၢယီၢ်ထီၣ် ဃီသွါခံသွါသၢသွါန့ၣ် ဖုကလါဖံဘၣ်န့ၣ်နီၤ ပှၤ ပလၢၢ်ဘၣ်ဝဲဒၣ်တၢ်တခါဒုး အၢဆူၣ်ရၤလံနီၤ တၢ်ဝံတၢ်ကလၤအိၣ်ပှဲၤဟံၣ်ပူၤနီၤ ဖံဘၣ်ဝဲ ပှၤဝဲပလၢၢ်ဘၣ်ဝဲကဲန့ၣ်ဘျီန့ၣ် ပှၤဖုကလါထီၣ်ပၠးလၢဟံၣ်ပူၤန့ၣ် ဖုကလါအူလီၤတၢ်အူ ဝါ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  အူမလၤသ့ၣ်ညါဘၣ် အဝဲရိးတၢ်ဝဲ ပၢသ့ၣ်ညါဝံၤလၢနၤ တၢ်ဝဲတၢ်ဆူၣ်လီၤ တၢ်လီၢ်ဆူၣ်လီၤဖဲဟံၣ်ဖျၢၣ်ပူၤ ပှၤမ့ၢ်တၢ်အိၣ်သးမနုၤလဲၣ် ဖုကလါတသ့ၣ်ညါဒံးဘၣ်နီၤ ဖုကလါလဲၤကွၢ်လီၤဝဲဒၣ် ဖးကၠီၤပ့ၣ်န့ၣ် ပှၤဖးကၠီၤပ့ၣ်ဒ်န့ၣ်နီၤ တပ့ၢ်လၢၤဘၣ်နီၤ ပှၤဖုကလါကွၢ်ယၤန့ၣ် ဖုကလါထံၣ်လီၤ ပှၤဝၤဒူန့ၣ် အဆူၣ်ဝဲ အဝဲဖုကလါနာ်က့ တၢ်အူတၢ်ပီ ဃ့ယဲၢ် ဆူၣ်ယဲၢ် ပှၤကွၢ်လီၤဝဲန့ၣ် သ့ၣ်ညါတဘျီဃီလီၤနီၤ လၢတၢ်ဝံတၢ်ကလၤအိၣ်ဖဲဟံၣ်ဖျၢၣ်ပူၤန့ၣ် ပှၤဖုကလါန့ၣ် တဲဒၣ် ပမ့ၢ်ပှၤတဲဝဲဒၣ်န့ၣ် အဝဲတမၤယံာ်မၤနီၢ်လၢၤဘၣ်နီၤ ပှၤဝဲ ဘၣ်မၤလၢအဆိအချ့လီၤ မ့ၢ်တမၤဘၣ်ဒီး ဖးကၠီၤပ့ၣ်ဒီးရ့အံၤလီၤနီၤ ပှၤသ့ၣ်ညါဝဲ ပှၤ မၤဝဲကရီကဒါန့ၣ် တဲန့ၢ်ဝဲဖးကၠီၤပ့ၣ်မိၢ်န့ၣ် ဖးကၠီၤပ့ၣ်မိၢ် မၤန့ၢ်သးတဘျုးသၢယါ ဒီးစ့ခွံဘၣ်ဟဲပာ်လီၤနသးဖဲ တၢ်မဲာ်ညါအံၤပာ်လီၤဖဲခွးပူၤန့ၣ် ဖးကၠီၤပ့ၣ်မိၢ်ဟူးထီၣ်ပျါယါန့ၣ် ပှၤ အဝဲယါထီၣ်တဘျုးသၢယါဝဲဃီန့ၣ်ဒီး စ့ခွံဘၣ်န့ၣ် ပှၤ အဝဲပၢၢ်လီၤလၢခွးပူၤန့ၣ် ပှၤ ဖုကလါနာ်က့န့ၣ်နီၤ မၤဒီးထူၣ်မီတမီဖးဒိၣ်နီၤ ပှၤ အဝဲ ယီလီၤဝဲမ့ၢ်မနုၤလဲၣ်သ့ၣ်ညါဘၣ် ခွဲးခွးဝဲခွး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  ပှၤ ဖုကလါဖူလီၤဝဲဒၣ်လၢ ဖးကၠီၤပ့ၣ်လိၤန့ၣ် ဝါဖၠါကျါန့ၣ် အဝဲ ဒီတဂၤနီၤ ပှၤဖူဘၢဝဲဒီတဂၤလီၤနီၤ ပှၤဝါကျိကျါန့ၣ် ကဲတၢ်သံန့ၣ် ပှၤလီၤပျံၤတံၢ်န့ၣ် မ့ၢ်ထံၣ်ဒုး ဖးကၠီၤပ့ၣ်န့ၣ် ပှၤန့ၣ် နကွၢ်ဝဲ တဲတမှံပၠးတၢ်ဒီး အဝဲပှၤဖူထီၣ်ဝါဝါန့ၣ် ပှၤလီၤတၢ် တၢ်လဲၤတၢ်သံတၢ်ကလၤဒီး ပှၤမိၢ်ကွၢ်န့ၣ် ပှၤမိၢ်ပျံၤတၢ်လဲၤလိၤမ့ၢ်တၢ် တၢ်မနုၤလဲၣ် တသ့ၣ်ညါတၢ်ခိတၢ်ခံဘၣ်. ပှၤဖုကလါန့ၣ် အူထီၣ်တၢ်အူန့ၣ် ပှၤအူလီၤထံန့ၣ် ပှၤပျဲန့ၣ် အဝဲဖးကၠီၤပ့ၣ်ဟူးဂဲၤတဘျုးညါန့ၣ် ဝါဆၢထၢၣ်လၢ လီၢ်ချၢဃံန့ၣ်နၤ ပၢလီၤပျံၤတံၢ်ဒီး ပှၤဝံတရံးခိၣ်သၣ်ဃံ ပၢကိးညါ ဝဲဒ်သိးတၢ်နါကိးန့ၣ်ထံၣ်န့ၣ် ပှၤအလိၤန့ၣ် ဟဲဆူထီၣ်သးဒ်သိးတၢ်ဝၤစုဒ့ဂီၤထီၣ်သးလၢ အဘ့ၣ်ခၣ်လၢ်န့ၣ်ထံၣ် ဟဲထီၣ်ညါတဘိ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  ပၢလီၤပျံၤညါဒီး ပၢဖုကလါနာ်က့န့ၣ် ပှၤ ဖုကလါနာ်က့အူလဲၤလိၤနၤ ရိးထီၣ်တၢ်အူနၤ ဝဲတကၠီကၠီကၠီ မနုၤလဲၣ်သ့ၣ်ညါဘၣ် ပၢအူတဖိဝဲန့ၣ်နၤ ပှၤ အဝဲဖးကၠီၤပ့ၣ်န့ၣ် ဂဲၤထီၣ်န့ၣ် ဖီတံၢ်ဝဲဒၣ်အဝဲ ဖုကလါကိးဝံဘိန့ၣ် ကံၣ်ဒံၣ်ဝဲဃဲဃဲန့ၣ် လၢဖုကလါနာ်က့ ရိးတၢ်အူလဲၤလိာ်နၤ ပှၤ ဖုကလါဆီတံၢ်လီၤဝဲဒၣ် အဝဲဖးကၠီၤပ့ၣ်န့ၣ် လၢလီၢ်မံခိၣ်န့ၣ် ပှၤလီၤဝဲဃီန့ၣ် ဝဲ တကၠီဖိန့ၣ် အူဝဲ လီၤတတီၢ်ခိၣ်သၣ်ဃံန့ၣ် ဖးကၠီၤပ့ၣ်န့ၣ် အဝဲ အိၣ်ဂၢၢ်တၢၢ်လၢနီၤ, အဝဲဘှ့ၣ်ယုၢ်လၢနီၤ ပှၤ အဝဲဖုကလါန့ၣ် ပှၤ ဖုကလါတဲဝဲဒၣ် ပှၤ ဒိၣ်မုၢ်ပှၢ်ဧၢ, နဟံၣ်ဖျၢၣ်ပူၤဒီး ကဘၣ်အိၣ်တၢ်တခါခါနၤ ဟးဃုဟးဃု, ပှၤဖဲန့ၣ်န့ၣ် အဝဲဖးကၠီၤပ့ၣ်မိၢ်ဒီးဖုကလါန့ၣ် ဟးလူၤဃုဝဲလဲၤလိာ်နၤ, ဃုဝဲတၢ်ကဘၣ်အိၣ်ဘၣ်တခါခါ တၢ်လီၤတိၢ်လီၤဆီ နမ့ၢ်ထံၣ်တၢ်လီၤတိၢ်လီၤဆီန့ၣ် တဲပျဲယၤ ဖုကလါတဲအီၤ, ပှၤဖုကလါလူၤဃုလူၤဃုလူၤဃု မ့ၢ် အဝဲအမိၢ်န့ၣ် အဝဲ ဖးကၠီၤပ့ၣ်အမိၢ်န့ၣ် ဆိကမိၣ်ဝဲ ပှၤသးဖိခွါဟဲက့ၤကၠီၤတၢ်န့ၣ်မံၤမံၤဧါသုနီၤ တၢ်အံၤ ပှၤအဝဲတၢ်ဆိကမိၣ်ထီၣ်တၢ်န့ၣ် အဝဲဆိကမိၣ်တဘၣ်ဘၣ်နီၤ ပှၤ ဖုကလါတဲ ဒီး အလဲၤမဟါက့ၤဖဲလဲၣ်, အလဲၤတလိၣ်လီၤသု, အမိၢ်တဲအီၤလဲၤဖဲမဟါက့ၤ အဝဲဖဲတချုးဆိးက့န့ၣ် လဲၤဖးလံာ်လၢပှၢ်ပူၤတဂၤလီၤ တဲဝဲဒၣ် လဲၤဖဲလဲၣ်သ့ၣ်ညါဘၣ်, အိ ဖုကလါသ့ၣ်ညါလံနၤပှၤ, ဖုကလါလူၤဃုခွဲးခွးဝဲဒၣ်လၢထၢၣ်မုၢ် ထံၣ်ဝဲဒၣ်လၢတၢ်အမဲတဘိနၤဧၢ, ဖုကလါသ့ၣ်ညါလံနၤဧၢ, တၢ်အမဲတဘိန့ၣ် ကဲတၢ်ဝံတၢ်ကလၤ တၢ်တဂ့ၤတၢ်တဝါမးနီၤ ပှၤ ဖုကလါန့ၣ်နၤ ဟံးထီၣ်တၢ်မဲတဘိန့ၣ်နီၤ ဘိၣ်ဘၢဝဲဒၣ်ဒီးပ့ၤက့ဝါဝါန့ၣ်နီၤ, ဖုကလါလဲၤ အဝဲလဲၤပာ်ဝဲဒၣ်တၢ်ချၢဆိနၤ, လဲၤပာ်ဝဲဒၣ်တၢ်ချၢဆိလီၤ အဝဲဟဲက့ၤလီၤန့ၣ် ပှၤ အဝဲဒုးလုၢ်ဝဲဒၣ်ဖးကၠီၤပ့ၣ်အထံန့ၣ်နီၤ, မၤဖျိးဝဲဒၣ်အဝဲ ထူကျါန့ၣ်လၢဖးကၠီၤပ့ၣ်လိၤန့ၣ် ပှၤဘျီန့ၣ် ပျဲကၤထီၣ်ဝဲဆံးကါဂ့ၤဂ့ၤနီၤ, ပျဲမံနီၤဝဲဃဲလၢနီၤ ဆီလဲက့ၤအလီၢ်အဒါသ့ၣ်ခဲလၢာ်ခဲဆ့ ဆံကူဆံးကၤခဲလၢာ်ခဲဆ့နီၤ, ဘျီန့ၣ် ဆံကူဆံးကၤလီၢ်ဒါကျါန့ၣ် ဒွဲၣ်အူအီၣ်ထီၣ်ဝဲခဲလၢာ်နီၤ ပှၤ ပှၤနီၤ ပှၤတကၠိဖိလီၤန့ၣ် ဖုကလါန့ၣ် လဲၤထီၣ်တၢ်ချၢဟံးထီၣ်တၢ်မဲတဘိန့ၣ် လဲၤဝဲဒၣ်ရီၤသ့ၣ်ညါတဘျီဃီ တၢ်လၢပှၤအူတၢ်ပီးတၢ်သ့ကျါန့ၣ် အဝဲဟဲဖဲလဲၣ် တၢ်မဲကျါန့ၣ် ဟဲဖဲလဲၣ်န့ၣ် ဝဲသ့ၣ်ညါတဘျီဃီလီၤနီၤ, ဖုကလါန့ၣ် လဲၤဖျိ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  လဲၤတုၤလၢထၢချၢထူခီၣ်ထံးန့ၣ် ဖုကလါကွၢ်ဖဲန့ၣ် သ့ၣ်ညါတဘျီဃီလီၤ ပှၤတၢ်သွံၣ်လီၤစုလီၤကစီၤ ဟးလူၤပဲာ်သးသ့ၣ်ပူသ့ၣ်ကပၤလၢ စ့ခိၣ်အမတၤခိၣ်အပှၤ ဖုကလါပာ်လီၤက့ၤဝဲဒၣ်တၢ်ဃံတဘိန့ၣ် ဖဲဖဲ စ့ခိၣ်ဖဲဖး အဝဲဖးကၠီၤပ့ၣ်ဟံးဝဲလီၢ်န့ၣ် တကၠိဖိလီၤန့ၣ် ဖုကလါဟဲက့ၤန့ၣ် ဖုကလါကွၢ်န့ၣ် ပှၤ ခုၣ်လီၤကဘၣ်လီၤနၤပှၤနီၤ တၢ်ဝံတၢ်နါတၢ်ကလၤက့ၤလီၤမၢ်ကၠီနီၤ, ဖုကလါန့ၣ်ဖးဆူညါနီၤ, ပမ့ၢ်တဲလၢဖုၣ်န့ၣ် ပှၤခိးဒီးတကၠိဖိဖဲမုၢ်ဝါထီၣ်ကယီကယီန့ၣ် ကွၢ်နၤ ပှၤဖးကၠီၤပ့ၣ်ဂဲၤထၢၣ်အီလုၢ်ထံအီလုၢ်နိ ပျၢ်မဲာ်ထိးမဲာ်ဂီၤမးနီၤ ပှၤဖဲန့ၣ်န့ၣ် အဒိၣ်တၢ်န့ၣ်ဖျါ အသွံၣ်ဟဲဂ့ၤထီၣ်က့ၤ ပှၤအဘ့ၣ်အညၣ်ဟဲဂ့ၤထီၣ်က့ၤ ပှၤမ့မ့ၢ်ဘၣ်ဒီးလၢညါဒီး လီၤဘှံးလီၤဝါလီၤဘီလီၤဃးလၢနီၤ တၢ်လီၤကအိၣ်လီၤကယီနီၤ တၢ်ကသံၣ်သရၣ်မၤဟ့ၣ်စူၤဒံးဒီး ကသံၣ်သရၣ်တဲအၢ ပမၤတနၢၤလၢၤဘၣ်နီၤ ပသီန့ၢ်ကသံၣ်ယဲၢ်ဖျၢၣ်ဃုဖျၢၣ်သ့ၣ် ပှၤန့ၢ်လၢၤဘၣ်နၤ ပှၤဖဲန့ၣ်န့ၣ် ဖးကၠီၤပ့ၣ်ဂဲၤထၢၣ်နၤဧၢ တဲန့ၣ်အမိၢ်န့ၣ်သးကလဲၤထီၣ်ဆိလီၤနီၤ ဒီးအမိၢ်နာ်က့ၤ ပှၤလီၤကမၢကမၣ်အီၤဒီးသးဖိတဂၤဒီး ဖဲမဟါကဒီး တၢ်အံၤတကသံခဲအံၤခဲခဲဒီး တနံၤညါနၤ ပှၤတၢ်ဂ့ၤ အဝဲ ဒိၣ်တၢ်ဂ့ၤထီၣ်က့ၤနၤ ပှၤဒ်သိးဒီးသးဖိခွါလီၢ်လီၢ်န့ၣ်နၤ ကွၢ်ဝဲနီၤ ပှၤတဲဝဲဒၣ်ကဘၣ်စံးဘျုးက့ၤဒၣ်ဒၣ်ဖုကလါကဲလဲၣ်နီၤ ပှၤနီၤ တၢ်နံၤန့ၣ် ပှၤဖုကလါန့ၣ်နၤ အဝဲ ဖးကၠီၤပ့ၣ်မိၢ်ဖီအီၣ်ယုၤမၤအီၣ်ယုၤအတၢ်န့ၣ် ဝ့ၢ်ဝ့ၢ်ဘဲဘဲနီၤ ပှၤစံးဘျုးစံးဖှိၣ်ဝဲဒၣ်ဖုကလါန့ၣ်နၤ လၢ တၢ်မၤစၢၤအီၤလၢအဖိခွါန့ၣ် ပှၤဖုကလါန့ၣ် တဘၣ်နီတမံၤဘၣ် ဒိၣ်မုၢ်ပှၢ်ဧၢနီၤ တၢ်ဝဲအံၤသးမၤလံၤမၤလီၢ်လံနီၤ သးမၤလၢညါန့ၣ် ဒီဒူၣ်ဆူန့ၣ်ဒံး ဖုကလါတဲအီၤ ပှၤနီၤ ပမ့ၢ်တဲဖဲလၢာ်န့ၣ် ပှၤ အဝဲ ဖးကၠီၤပ့ၣ်န့ၣ် လဲၤဒိးစဲးနီၤ ဘၣ်ဒိးစဲးန့ၣ် လဲၤဒိးစဲးဖျိဟဲက့ၤဧၢ သူၣ်ဖှံသးညီနီၤ မ့ၢ်တဲလၢာ်နီၤ အဝဲကဲထီၣ်က့ၤဝဲဒၣ် ဒ်သိးလီၢ်လီၢ်န့ၣ် ဒ်သိးမၤအီၣ်လံာ်မၤအီၣ်လဲၢ်ဘၣ်န့ၣ် လၢညါန့ၣ် ကဲကဲန့ၣ်နီၤ ကဲဒၣ်တၢ်အူတၢ်ပီမးနီၤ တၢ်ဃဲၤပူဖိတဖျၢၣ် အကဲဝဲဒၣ်တၢ်နီၢ်ကီၢ်လီၤနီၤ တမ့ၢ်တၢ်ဃဲၤပူဘၣ်နီၤ တၢ်ဝဲကဲတၢ်နီၢ်ကီၢ်အဃိန့ၣ် တဲပၠးန့ၢ်သုနီၤ မ့ၢ်သုကနၣ်မုာ် အတမုာ်ဘၣ် တၢ်ကဲကဲအိၣ်ဒီဒူၣ်နီၤ တၢ်နီၢ်ကီၢ်န့ၣ် ပထံၣ်ဘၣ်လၢပမဲာ် ပလဲၤခီဖျိဘၣ်လၢ ပကစၢ်ပထံၣ်ဘၣ်တၢ်ကဲထီၣ်သးနီၤ အဃိန့ၣ် ယတဲပၠးန့ၢ်သုနီၤ နၤလၢဂ့ၤဟါလၢဂ့ၤကိးဂၤဒဲးနီၤ တၢ်ဘျုးတၢ်ဖှိၣ်လီၤ လၢသုကနၣ် ယတၢ်တဲဖိတဖၣ် ဂီၤလၢအဂ့ၤ ဟါလၢအဂ့ၤ ကိးဂၤဒဲး ပှၤဒိကနၣ်တၢ်ဖိသ့ၣ်တဖၣ် ခဲခဲအံၤနီၤ ကတဲပၠးန့ၢ်သုဒီးတၢ်တဲဖိတခါ လၢအမ့ၢ်ဘၣ်ထွဲဒီးတၢ်နီၢ်ကီၢ်န့ၣ်လီၤနီၤ. တၢ်တဲဖိတခါအံၤနီၤ ကဲဝဲဒၣ်ယဖုတဲပၠးယၤ ဒီးအဝဲအိၣ်တၢ်လီၢ်ဖဲသဝီပူၤဖဲအံၤနီၤ လၢညါလၢညါ လၢယဖုအဖုအစိၤ လၢဟဲလီၤတစိၤတစိၤန့ၣ်နီၤ လၢညါညါန့ၣ် တဲဝဲဒၣ်နီၤ သဝီဖဲဖဲအံၤနီၤ သဝီဖဲဖဲအံၤန့ၣ် ဖှီၣ်ဒိၣ်မးနးဒိၣ်မးဒ်ဧါ ပှၤဟဲအိၣ်န့ၣ် ပှၤကဟဲအိၣ်ဝဲဖဲဟံၣ်အဖျၢၣ် အဝဲနွံဖျၢၣ်ဃိးဖျၢၣ်ခွံဖျၢၣ်ဖဲန့ၣ်မး အါကတၢၢ်ဖဲန့ၣ်လီၤ. ပှၤကညီဖိဟဲလီၤတၢ်ဟဲလီၤစၢၤတဆီတဆီတဆီနီၤ တၢ်လၢညါဖဲကညီကီၢ်အံၤနီၤ ပှၤကညီအိၣ်စၢၤအံၤမး ပှၤတဟဲ ပှၤလၢဃၣ်ဃၢၤကျါန့ၣ် အိၣ်လၢဝ့ၢ်ပူၤလီၤ. ဘျီအဝဲသ့ၣ်န့ၣ် အိၣ်လၢပှၢ်ပူၤနီၤ တၢ်ယဖံဖုဖဲန့ၣ် အမိၢ်ပၢ် လၢအမိၢ်ပၢ်ဖံဖုစိၤန့ၣ် အိၣ်ဖဲဖဲဖးအံၤလံနီၤ. အဃိန့ၣ် အဝဲသ့ၣ်တၢ်ဘၣ်ထွဲအိၣ်လိာ်သးနီၤ မ့မ့ၢ်တဲန့ၣ် တၢ်ဘၣ်ထွဲအိၣ်လိာ်သးလၢသဝီပူၤနီၤ တၢ်ကဲထီၣ်တ့ၢ်အသးကဲလဲၣ်န့ၣ် ကတဲပၠးန့ၢ်သု ပှၤအဝဲသ့ၣ်အိၣ်ဖဲန့ၣ်နီၤ နဟံၣ်ဖဲန့ၣ် အိၣ်ဖျၢၣ်နွံဖျၢၣ်ဃိးဖျၢၣ်ဖဲန့ၣ်န့ၣ်နီၤ တဲဝဲဒၣ် ပှၤသဝီဖိကျါန့ၣ်နီၤ ဟံၣ်အဝဲဟံၣ်တဂၤတဖျၢၣ်န့ၣ် ကဘၣ်အိၣ်ဒီးအဝဲသ့ၣ်ဃုာ်တဂၤတဘ့ၣ်နီၤ ဒ်သိးကအီၣ်ဘၣ်အီဘၣ်ဝဲအသိးန့ၣ် ပှၤနီၤ မ့ၢ်အိၣ်လၢအဘူးဒီး တသ့ဘၣ်ဟးဃုဂုာ်န့ၢ်လိာ်သးကန့ၣ်ကန့ၣ်ကန့ၣ်နီၤ. ဘျီန့ၣ်နီၤ တၢ်ဒီမုၢ်ဒီမိၢ်ဝၤခံဂၤန့ၣ် ကအိၣ်ဖဲ 40 50 ဖဲန့ၣ်နီၤ. အဝဲသ့ၣ်န့ၣ်ပာ်လီၤသးလၢ ယဖုတဲန့ၣ် အဝဲသ့ၣ်ပာ်လီၤသးလၢ ကလဲၤဟံးကလဲၤဃုန့ၢ်ဝဲဒၣ်ဃုာ်လၢယံၤထီၣ်တစဲးမး လၢ လဲၤဘၣ်လဲၤတစဲးဖိတၢ်ဘၣ်တီၤကဲန့ၣ်မး အဝဲသ့ၣ်လဲၤဃုဝဲဟးဃုဝဲတလံနီၤ. ဃုဝဲဃုဝဲလီၤန့ၣ် ထံၣ်ဝဲဒၣ်တၢ်လီၢ်တလီၢ်နီၤ တၢ်လီၢ်တလီၢ်န့ၣ် ထံၣ်ဝဲဒၣ်လၢမ့ၢ်မၤအီၣ်ဃုာ်သ့ၣ် မ့ၢ်သူၣ်အီၣ်ဖျးဝဲဒၣ်သ့ၣ် ကဂ့ၤမးနီၤ လၢကစၢၢ်ကလိကပၤန့ၣ် ဘျီန့ၣ်န့ၣ် တၢ်ဒီမိၢ်ဝၤခံဂၤန့ၣ်နီၤ အတၢ်ကူၣ်န့ၣ်ကဲလဲၣ်နီၤ သ့ၣ်ညါဘၣ်နီၤ ပှၤကညီဝဲတဲလၢညါန့ၣ် ဃူဃူဖိးဖိး မ့ၢ်အီၣ်န့ၣ်အီၣ်ဒ်သိးသိး သ့ၣ်ညါဘၣ်ပှၤသဝီ ယဖုသဝီလၢညါဖဲဖဲန့ၣ် သ့ၣ်ညါဘၣ်တဲဒၣ်ပှၤသးအဖုတဲပၠးက့ၤအီၤလၢ ယဖုအဖုတဲပၠးက့ၤအီၤလၢ အဝဲတဲဝဲဒၣ်လၢ သ့ၣ်ညါဘၣ်တၢ်ဘၣ်ဂ့ၢ်ဂီၢ်အိၣ်ဂၤစံးဂၤစံးဂၤသ့နီၤ ဘျီဒ်န့ၣ် တၢ်ဒီမိၢ်ဝၤခံဂၤန့ၣ် လဲၤတ့ဝဲဒၣ် လဲၤဃုဝဲဒၣ်အဃုာ်န့ၣ်လၢတၢ်ဖးယံၤထီၣ်စဲးဒီးပှၤဃၣ်ဃၢၤ တဲဒီးမၤဘူးဒီးပှၤဃၣ်ဃၢၤဘၣ်ထံၣ်ဧါ ဘျီဒ်န့ၣ် အဝဲသ့ၣ်မၤဝဲကလဲၣ်နီၤ တၢ်ဒီမိၢ်ဝၤခံဂၤန့ၣ် အဝဲသ့ၣ်န့ၣ်န့ၣ် အဘၣ်ယိၣ်ဝဲဒၣ်လၢ အဝဲသ့ၣ်သူၣ်အီၣ်ဖျးအီၣ်တၢ်န့ၣ် တၢ်ကဟဲအီၣ်တၢ် တၢ်ကဟဲအီၣ်ဃုာ်အတၢ်ကဲန့ၣ်မး တၢ်မၤအဝဲသ့ၣ်န့ၣ် အဝဲယဖုတဲန့ၣ် အဝဲဂၢၤဃာ်ဝဲဒၣ် အဝဲအဃုာ်ကပၤန့ၣ် ဂၢၤဃာ်ဝဲဝးလီၤ. ဘၣ်ဃးဒီးလၢထိးမံၤသ့ၣ် တၤဟိတၤဃီၤသ့ၣ် ဟဲနုာ်လီၤအီၣ်တသ့ဘၣ်န့ၣ်န့ၣ် အဝဲသ့ၣ်ဂၢၤဃာ်ဝဲကနၤနီၤ. ဘျီန့ၣ်န့ၣ် ဘၣ်ဃးဒီးလၢအဝဲသ့ၣ်န့ၣ် တနာ်အီၣ်ဝဲဒၣ်ပှၤသဝီဖိဧါ ပှၤကညီဧါ လၢကဟဲအီၣ်ဃုာ်တၢ်န့ၣ် အဝဲသ့ၣ်တနာ်အီၣ်ဘၣ်အဃိန့ၣ် အဝဲသ့ၣ်န့ၣ် မၤဝဲကလဲၣ်နီၤ အဝဲသ့ၣ်န့ၣ်န့ၣ် အဝဲသ့ၣ်န့ၣ် အူတၢ်ပီတၢ်သ့ယဲၢ်အဝဲ ဘျီန့ၣ်န့ၣ် အဒီမိၢ်ဝၤခံဂၤန့ၣ် မ့ၢ်တဲလၢာ်န့ၣ် အူလီၤဝဲဒၣ် ဒ်သိးအူ ဒ်သိး မ့ၢ်အူဘၣ်မး ဒ်သိးအဝဲသ့ၣ်န့ၣ် လဲၤလုၢ်ထီၣ် ပာ်ထီၣ်တၢ်ဒ်သိးဒီး ပှၤမ့ၢ်ဟဲအီၣ်ဃုာ်အဝဲသ့ၣ်တၢ်န့ၣ်န့ၣ် ဒ်သိးပှၤကဘၣ်သံမး ဒ်သိး တၢ်ဒိးတၢ်လၣ် မ့ၢ်တၢ်သူတၢ်သၣ်န့ၣ် ပှၤမ့ၢ်ဟဲအီၣ်ဃုာ်အတၢ်န့ၣ် အဝဲသ့ၣ်န့ၣ် မ့ၢ်အီၣ်န့ၣ် ဟၢဖၢဆါကဘၣ်သံ အဝဲသ့ၣ်မၤဝဲကဲန့ၣ်မး ပှၤလၢညါလၢညါယဖုသဝီန့ၣ်န့ၣ် အကဲဝဲ ကဲဝဲညီလၢဒ်သိးပှၤအီၣ်ဃဲၤသ့ၣ် ပှၤတလဲၤကဲပှၤအီၣ်ဃဲၤထံၣ်ဧါ ပှၤနါထံန့ၣ်မး ပှၤကိးလၢပှၤနါထံန့ၣ်ဧါ ပှၤဘၣ်သ့ၣ်ခိၣ်ဝၣ်ဖီ သ့ၣ်မုၢ် သ့ၣ်ခိၣ်ဝၣ်မုၢ်ဃါကျါန့ၣ်ထံၣ်ဧါ အိၣ်ပှၤညီကဲန့ၣ်လီၤ. အဃိန့ၣ်န့ၣ် အဝဲသ့ၣ်န့ၣ်န့ၣ် လဲၤလုၢ်ထီၣ်တၢ်တဲပာ်စၢၤဝဲဒၣ်လၢ သုပှၤမ့ၢ်ဟဲအီၣ်ဃုာ်အတၢ်ဒိးတၢ်လၣ် အတၢ်သူတၢ်သၣ် အတၢ်တမံၤမံၤမး ဖဲအဃုာ်ပူၤန့ၣ် ပှၤမ့ၢ်အီၣ်န့ၣ်နီၤ ပှၤကဘၣ်ဆူးဘၣ်ဆါ ပှၤကသံနီၤ အီၣ်လီၤန့ၣ် ဟၢဖၢဆါကဘၣ်သံ အဝဲဆိၣ်ဃီၣ်လီၤဘၣ်ကဲကဲန့ၣ် အဝဲလဲၤလုၢ်ထီၣ်ပာ်စၢၤမၤဝဲကဲကဲန့ၣ်နီၤ. ဘျီန့ၣ်န့ၣ် အဝဲသ့ၣ်မၤဝဲကဲန့ၣ် ဘျီန့ၣ်န့ၣ်နီၤ ပမ့ၢ်တဲလၢအဖုန့ၣ် ပှၤဟဲ လၢသီတဒူၣ်ဟဲထီၣ်ဖဲလဲၣ်သ့ၣ်ညါဘၣ် ယဖုတဲ အဖုတဲပၠး အဝဲသ့ၣ်န့ၣ်ဟဲသီအံၤလီၤ. အဃိန့ၣ် အိၣ်ဝဲ အဝဲတံၤတဂၤန့ၣ် ကအိၣ်ဖဲနံၣ် 30 ဘျဲၣ်ဖဲန့ၣ်နီၤ တဲဝဲဒၣ် အဝဲ ဘျီန့ၣ် အအိၣ်ဒီးအမါတဂၤဒီးဖိတဂၤတဲဝဲ အဃိန့ၣ်န့ၣ် အဝဲသ့ၣ်န့ၣ်ဟဲအိၣ်န့ၣ် အဝဲသ့ၣ်တသ့ၣ်ညါတၢ်ဘၣ်နီၤ ပှၤသဝီဖိတၢ်တသီၣ်တသဲနီတမံၤဘၣ် ဟဲအိၣ်ပျီအိၣ်သီဒီး တသ့ၣ်ညါတၢ်ခိၣ်တၢ်ခံဘၣ်ဒံးဧါ. ဘျီန့ၣ် အဝဲသ့ၣ်န့ၣ် ဟဲအိၣ်ဘျီန့ၣ် ကဟးဃုအီၣ်ဃးဒီးယၤနီၤ, ဆိကမိၣ်ဟးဃုအီၣ်ဃးဝဲဒၣ်ဒီး အိၣ်ဟဲအိၣ်သီဒီး သ့ၣ်ညါထီၣ်ခိၣ်ထီၣ်ခံ ဟးဃုအီၣ်ဃးဝဲဒၣ်လၢ အဝဲ ထံကျိကွၢ်ကၠီၤန့ၣ်ယၤ လၢပှၢ်ပူၤပှၢ်ကျါန့ၣ်မ့ၢ်ဧါ. ဘျီအဝဲသ့ၣ်န့ၣ် တၢ်တနံၤန့ၣ်လဲၤနီၤ လဲၤကိးဝဲဒၣ်ဒီးအဖိဆံးဖိတဂၤ ဖိတဂၤန့ၣ် ကအိၣ်ဖဲ 4နံၣ်5နံၣ်ဖဲန့ၣ်န့ၣ်ဧါ. ဘျီန့ၣ်န့ၣ် 4နံၣ်5နံၣ်ဧါ 6နံၣ်ဧါဘၣ်ယဖုတဲ 6နံၣ်ဘၣ်ယၤ 6နံၣ်ဧါ7နံၣ်ဧါဖဲန့ၣ်. ဘျီန့ၣ်န့ၣ် အဝဲသ့ၣ်ဒီး အဝဲဟံၣ်ဖိဃီဖိန့ၣ်လဲၤနီၤ လဲၤဃုအီၣ်ဃးဝဲဒၣ်အမါဟးဒံအီၣ် အဝဲပီတရီ ဟးဃုခူၣ်အီၣ်ပီတရီတံၢ်ဧါ မ့ၢ်ဒ့အီၣ်ကံကူၣ်ဒီဧါ ဖဲန့ၣ်နီၤ ပှၤဖဲန့ၣ်တဲဝဲ ယဖုတဲဒၣ် အဝဲသ့ၣ်ဟးဃုအီၣ်ဃးဝဲဒၣ်ဃဲဃဲနီၤ တၢ်ဒီး အဝဲဟံၣ်ဖိဃီဖိဒိၣ်န့ၣ် အမိၢ်ဒီးပၢ်အီၤဒုး ပာ်သူၣ်ပာ်သးယံၤဘၣ် အဝဲသ့ၣ်အီၤလဲၤဝဲဖဲပှၤဃုာ်ကတီၢ်န့ၣ် မ့ၢ်တဲလၢလၢန့ၣ် လဲၤဝဲဖဲ ပှၤလုၢ်ထီၣ်တၢ်ဃုာ်ပတီၢ် ပှၤတဲဆိၣ်န့ၢ်အီၤကဲကဲန့ၣ် ဒ်သိး ပှၤတဲလီၤကဲန့ၣ် ပှၤမ့ၢ်အီၣ်ဒၣ်လၢသးဃုာ်န့ၣ်နီၤ တၢ်ဖုပှၢ်ဒီးတၢ်ဖံပှၢ်ခံဂၤန့ၣ် မ့ၢ်တဲပှၤအီၣ် မ့ၢ်အီၣ်ဃုာ် မ့ၢ်အီၣ်ဘၣ်သးတၢ်သၣ်န့ၣ်နီၤ အီၣ်ဝဲဝံၤဒီးဟၢဖၢကဆါဒီးကသံနီၤ. ဘျီန့ၣ်န့ၣ် ပမ့ၢ်တဲလၢလၢာ်န့ၣ်နီၤ တၢ်ဒီ family တၢ်ဒီ ဟံၣ်ဖိဃီဖိတဒူၣ်န့ၣ်နီၤ အဖိခွါဆံးဆံးဖိတဂၤန့ၣ်နီၤ လဲၤနုာ်လီၤအီၣ်ဘၣ်ဝဲဒၣ်လၢ အဝဲပှၤဒံသၣ်ဆံးဆံးဖိတဖျၢၣ်ဒီး အီၣ်ဝဲဝံၤဒီးတပာ်သူၣ်ပာ်သးနီတမံၤ ဘျီဒီးအမိၢ်ပၢ်ဒီးတသ့ၣ်ညါယံၤဘၣ် ဆိကမိၣ်ဝဲသးဖိဒီး အိၣ်ဖဲတၢ်အိၣ်ပူၤတၢ်ပာ်လၢသ့ တမ့ၢ်ဟးလိၣ်နီၤဘၣ် တၢ်အမိၢ်ပၢ်ဟးဒံအီၣ်ကံကူၣ်ဒီးလၢထံကျိကၢၢ်နံၤဖဲန့ၣ်ထံၣ်ဖဲ အဝဲ ထံမီၤဘိထံ အဝဲဒ်သိးထံအယွၤလီၤရ့ရ့ရိရိလၢကစၢၢ်ကဆိးယဲန့ၣ်ဧါ. ဘျီန့ၣ်န့ၣ် အဖိအီၤန့ၣ် လီၤမၢ်ဖဲန့ၣ် ကၠိဖိဆိကမိၣ်အဖိအီၤဂ့ၤလၢကွဲးဧါသ့နီၤ. ဘျီန့ၣ် အဖိအီၤန့ၣ် လဲၤနုာ်လီၤဝဲလၢပှၤကရၢၢ်ပူၤလၢပှၤဃုာ်ပူၤန့ၣ် လဲၤဒ့အီၣ်ဃုာ်ပှၤတၢ်သၣ်တၢ်လီၤ ဘဲယဲၢ်ဖိသၣ်ဟးလၢကွဲး ထံအီၣ်တၢ်သူတၢ်သၣ်ဒီးအဲၣ်ဒိးအီၣ်က့မ့ၢ်ဧါ. ဘျီန့ၣ် ပမ့ၢ်တဲလၢအဖုၣ်န့ၣ် အဝဲသ့ၣ်ဟးဃုဒ့အီၣ်တၢ်ဝံၤလံနီၤ ဟဲက့ၤဝဲဒၣ်လၢဟံၣ်န့ၣ် ဟဲက့ၤတုၤတကၠိၢ်ဖိန့ၣ် ယဖုတဲဝဲဒၣ်လၢ အဝဲသ့ၣ်န့ၣ်နီၤ အဖိခွါတဂၤန့ၣ် ဟၢဖၢစးထီၣ်ဆါလံနီၤ ဟၢဖၢဆါဖီၣ်လီၤ ဟၢဖၢလီၤန့ၣ် ဝဲဂဲၤမိၢ်လိၣ်ဝဲဖဲန့ၣ်တဂၤန့ၣ် ဝံတကံဝံတကးသးဖဲန့ၣ်န့ၣ် အမိၢ်အီၤဒုးန့ၣ် ကွၢ်ဒီးဖိတဂၤဒီး ဖိခွါတဂၤဒီးဘၣ်လဲၣ်နီၤ အဝဲ ဟၢဖၢဆါထီၣ်ဝဲမ့ၢ်ဘၣ်မနုၤလဲၣ် အမိၢ်ဆိကမိၣ်ဝဲဒၣ်လၢတအီၣ်ဘၣ်တၢ်ဘၣ်ဒီး န့ၣ်န့ၣ်အသ့နီၤ ဘျီ အမိၢ်ကအီၣ်မ့ၤဒီး တဲဒၣ်တသ့လၢၤဒီးလၢန့ၣ်န့ၣ် လီၤဒီး အပၢ်အီၤတပာ်သူၣ်ပာ်သးနီတမံၤဘၣ် ဆိကမိၣ်ဝဲသးဖိခွါဟၢဖၢဆါတကၠိၢ်ဖိလီၤသ့ ဘျီဒီး အပၢ်အိၣ်ခိးဖဲဖဲန့ၣ် မံးနံး30ထီၣ်ဘး1နၣ်ရံၣ်လီၤ ပှၤသးဖိခွါတဂၤ ဟၢဖၢ တဘျါဒံးလဲၣ် တဘျါဘၣ်လီၤဒီး တဲဒၣ် ဆိကမိၣ်သးကလဲၤဃုန့ၢ်အီၤ သ့ၣ်ဂံၢ်ဝီဂံၢ်ထံဧါ တၢ်လၢညါလၢညါန့ၣ် ကသံကသီတအိၣ်ဘၣ်ထံဧါ ယဖုတဲန့ၣ် အိၣ်လီၤပဘၣ်ဃုအီၤလၢသ့ၣ်ဂံၢ်ဝီဘိ ဟးမၤဘျါက့ၤထံဧါ ဟၢဖၢမ့ၢ်ဆါန့ၣ် ဘၣ်ကျ့လီၤအီၣ်ကဲန့ၣ်ကဲန့ၣ် ဘၣ်အီၣ်တၢ်ဂံၢ်တၢ်ထံယဲန့ၣ်ကဲန့ၣ် တခါခါယါ လၢအပၢ်န့ၣ် ကျ့လီၤမၤလီၤန့ၢ်အီၤတၢ်ဂံၢ်တၢ်ထံန့ၣ် ဒ်သိးတၢ်လၢ်တခါခါနီၤ အီၣ်ဒ်သိးဟၢဖၢကဘျါန့ၣ် အါတက့ၢ်ပှၤအီၣ်ဒီးညီနုၢ်ဒီးပှၤဟၢဖၢဘျါထံဧါ လၢအပၢ်န့ၣ်မၤန့ၢ်အီၤ မၤန့ၢ်အီၤဘျီန့ၣ်န့ၣ်နီၤ အဝဲအဖိခွါန့ၣ် အီၣ်ဝဲန့ၣ် တၢ်တဘၣ်ဃိဘၣ်ဃးနီတမံၤဘၣ်နီၤ တဘျါဘၣ်နီၤ အတၢ်န့ၣ်နးထီၣ်မးနးထီၣ်လီၤ အဖိခွါန့ၣ် တဲဒၣ်တသ့အါအါလၢၤဘၣ်နီၤ ဖဲန့ၣ်န့ၣ် ဘျီန့ၣ် အပၢ်န့ၣ် တၢ်ဆိကမိၣ်ဟဲထီၣ်လံနီၤ ဆိကမိၣ်ဟဲထီၣ်လံ ဘျီန့ၣ် အပၢ်သံကွၢ်အီၤ နဟးအီၣ်ဘၣ်ကမၣ်မနုၤလဲၣ်နီၤ ဖဲန့ၣ်န့ၣ် အဖိခွါန့ၣ် ပှၤတဲဒၣ်တထီၣ်ထီၣ်တထီၣ်ထီၣ် ဘျီဒီးအဝဲတဲ ပၢ် ပၢ် လဲၤအီၣ်မနုၤလဲၣ် လဲၤအီၣ် တၢ်သၣ်မ့ၢ်ကဲန့ၣ်မး တၢ်သၣ်လၢဃုာ်ပူၤလဲၤဒ့အီၣ်ဝဲဒ်သၣ်ယဲန့ၣ်မး တဲဝဲချုးယဲန့ၣ်တထံၣ်ထံၣ်ဒီး အပၢ်န့ၣ်အီၣ်ဘၣ်လီၤနီၤ အပၢ်န့ၣ်ကရီကဒါနီၤ အပၢ်န့ၣ်န့ၣ် ကရီကဒါဝံထီၣ် မတၤလဲၣ် ဝံထီၣ်ဝဲဒၣ်သံးဖုတဲန့ၣ် ဝံထီၣ်ဝဲဒၣ်သံးတဘံၣ်ဖိ ဖဲကိၢ်တဒၢပူၤ မၤဃးဝဲလၢမီပူၤန့ၣ်မး ဝံထီၣ်ဝဲဖဲန့ၣ် သံးတကုးဖိဒီးဃုသးတဆီတဘ့ၣ်ဆီသံသိန့ၣ် ဘျီန့ၣ်နီၤ လဲၤဝဲဒၣ်လၢပှၤဃုာ်တဘ့ၣ်ပူၤန့ၣ် အဝဲလဲၤဃ့ကညးဝဲလၢလိၤနီၤ ဝံသးစူၤ တဲဝဲဒၣ်သုသးဖိခွါမ့ၢ်ဟဲအီၣ်ကမၣ်ဘၣ်တၢ်ဒီး လၢမ့ၢ်ဖိဒံဖိသၣ်ဒီးတသ့ၣ်ညါဘၣ်အဃိန့ၣ်န့ၣ် မၤဘျါက့ၤ မၤဘၣ်ဂီၢ်က့ၤနီၤ ခဲခဲသးဟဲဃ့ကညးနၤလံဒီးသး အဲၣ်ဒိးလၢနနၢ်ပၢၢ်အံၤလီၤနီၤ ဃ့ကညးဝဲ အဝဲစ့ကစၢ်မ့ၢ် အဝဲ ဝၣ်ကစၢ်ပှၢ်ကစၢ်နီၤ ပှၤဖဲန့ၣ် အပၢ်ဃ့ကညးလဲၤလိၤနီၤ လုၢ်ထီၣ်ဝဲဒၣ်ဒီး ဆီဧါ မတၤဒုးအသံဧါဒီး မ့ၢ်ဧါမၤဒၣ်ဖဲဖဲန့ၣ်ကနၤနီၤ မ့ၢ်တဲလၢန့ၣ်လဲၣ်န့ၣ် ယဖုတဲန့ၣ် ဝံၤဘျီန့ၣ် ယဖုတဲအဝဲဟဲက့ၤတဘျီဃီလီၤ. မၤဝံၤဘျီဆိကမိၣ်လၢလဲၤဃ့ကညးဝံၤလံဒီး ဖိခွါ အဖိခွါကဘျါသၢ ဘျီန့ၣ် အဝဲဟဲက့ၤဒၣ်ရဲၣ်လၢဟံၣ် ဟဲက့ၤဒၣ်ရဲၣ်လၢဟံၣ်လီၤန့ၣ် အဝဲယဖုတဲန့ၣ် ထံၣ်ဝဲဒၣ်လၢအမါန့ၣ် ဖီၣ်ဟုတံၢ်ဃာ်အဖိခွါနီၤ ဘျီဟီၣ်နီၤ အဖိခွါစုဒ့လီၤတီၤလၢအဝဲဖုဒါခိၣ်န့ၣ် သ့ၣ်ညါဝဲလံနီၤ အပၢ်န့ၣ်ဆၢထၢၣ်ဂၢၢ်တပၢၢ်နီၤ မဲာ်ထံထီၣ်ကးတဘျီဃီလီၤ. ဘျီန့ၣ် အဝဲတၢၢ်လီၤတၢ် အမိၢ်အဃးတၢၢ်လီၤဝဲခဲလၢာ် တၢၢ်လီၤန့ၣ် သ့ၣ်ညါဝဲလံ အဖိခွါဒုးသံလံဧါသၢနီၤ န့ၣ် အဝဲလဲၤထီၣ်ကွၢ်ဝဲဂ့ၤဂ့ၤ အဖိခွါလဲၤလီၤ သံလံနီၤ အဖိခွါန့ၣ် အဖိခွါသံနီၤ တၢ်န့ၣ် သ့ၣ်ညါဝဲဒၣ်လၢသးလဲၤ တၢ်အံၤစဲၤခံတစဲးဧါသၢနီၤ ဘျီန့ၣ်န့ၣ် ပမ့ၢ်တဲလၢလၢာ်န့ၣ် ဖဲသဝီပူၤန့ၣ် တၢ်ဒီး အဝဲ ဒၣ်လဲာ်ဖုသးပှၢ်ဒီးဖံသးပှၢ်ခံဂၤန့ၣ်နီၤ တၢ်ဒီးမိၢ်ဝါခံဂၤန့ၣ် အဝဲသ့ၣ်ညါထွဲတၢ်ဂ့ၢ်နီၤ လၢပှၤဖိတဂၤန့ၣ် လီၤအီၣ်လီၤသံနီၤ ဘျီန့ၣ် အဝဲတတဲနီတမံၤဘၣ်. ဘျီန့ၣ် တၢ်မၤဟီန့ၣ် တၢ်ဒီးမိၢ်ဝၤခံဂၤန့ၣ် သ့ၣ်ညါဝဲမး လီၢ်ခံန့ၣ် တၢ်လၢအဖိသံတဂၤန့ၣ် အဖိသံန့ၣ် တၢ်ဟံၣ်ဖိဃီဖိဒူၣ်န့ၣ် ဖဲပှၤပျီအိၣ်သီဖှဲးန့ၣ် သ့ၣ်ညါဝဲနီၤ အဝဲ မရၤဃုာ် မရၤဃုာ်န့ၣ် ပှၤလီၢ်ခံန့ၣ် တၢ်ဘၣ်ဂ့ၤဂ့ၤအိၣ်ထီၣ်ညါ မ့ၢ်တဲလၢလၢာ်န့ၣ် သဝီတဖျၢၣ်ပူၤန့ၣ် အဃိန့ၣ်န့ၣ် ပှၤ ယဖုတဲဒၣ်ပှၤလီၢ်ခံန့ၣ် တဘၣ်မၤကဲန့ၣ်လၢာ်တဂ့ၤမးနီၤ ပအိၣ်ဒီးဖိဒံဖိသၣ်ဒံးမးနီၤ ဒ်သိးဖိဒံဖိသၣ်အီၤဒုး အီၣ်တၢ်အီတၢ်ဒီး အဲၣ်ဒိးအီၣ်ဒီးအီလီၤ ဟံးအီၣ်ထံၣ်အီၣ်ဒီးအီလီၤ အဃိန့ၣ် ပမၤယဲန့ၣ်တဂ့ၤဘၣ်နီၤ အဃိန့ၣ် အဝဲသ့ၣ်န့ၣ်ထုးဝဲ တအဲၣ်ဒိးမၤဂ့ၤဝဲ တၢ်တကျးန့ၣ်လၢၤဘၣ်နီၤ တၢ်အူဝဲတၢ်လုၢ်ထီၣ်တၢ်တၢ်တကျးန့ၣ်တဂ့ၤဘၣ်နီၤ လၢညါန့ၣ် ပမ့ၢ်တဲလၢာ်န့ၣ် ပဖံပဖုကျါန့ၣ် အဝဲ အိၣ်လၢအူတၢ်သ့နီၤ မၤတၢ်သ့တၢ်ကျးန့ၣ်နီၤ ဟးလုၢ်ထီၣ်ပာ်ထီၣ်တၢ်ဒ်သိး ပှၤတလးကဲပှၤအီၣ်ဃဲၤကျါန့ၣ်ထံၣ် ပှၤနါထံကျါန့ၣ်ထံၣ်ဒ်သိး အဝဲသ့ၣ်န့ၣ် က့ၤလုၢ်အီၣ်တၢ်လုၢ်ထီၣ်တၢ်မၤအီၣ်တၢ်တခါခါ တၢ်မၤအီၤဒုး အါတက့ၢ်န့ၣ် ပှၤမၤလၢအဂ့ၤလီၤမး အဝဲသ့ၣ်အမၤတၢ်လၢ မ့မ့ၢ်တဲန့ၣ် မၤတၢ်လၢ အဘျီၣ်တပၤဒီးတၢ် နလဲၤပှၤလဲၤအီၣ်ဟုၣ်နတၢ်ဒီး နဆၢသံဆၢဂီၢ်ပှၤညီ နတဲလၢပှၤကဘၣ်သံကဲန့ၣ်ကဲန့ၣ် နလဲၤတဲဘၣ်ကဲန့ၣ်လီၤဒုး ဝံၤဝဲန့ၣ်မ့ၢ်ဧါ ပှၤဝဲပှၤလဲၤမၤလၢ ဒီးပှၤအီၣ် ပှၤမ့ၢ် ပှၤမၢဝဲဒၣ် သ့ၣ်ကစၢ်ဝါကစၢ်ကွၢ်ဒ်သိးဒီး ကွၢ်ထွဲန့ၢ်ပှၤဃုာ်ပှၤဃုာ်ဒ်သိး ပှၤမၤအီၣ်ကလဲၤထီၣ်လဲၤထီဝဲဝဲဝဲ ဆူၣ်တီကဲကဲန့ၣ်ဒီး ပှၤမၤဃာ်ပှၤထူဖးသၣ်ကမဲာ်ကဲန့ၣ်ဒီး အဝဲသ့ၣ်အမၤလၢအဘျီၣ်တပၤ ဖဲဖဲန့ၣ်န့ၣ် ပှၤကွၢ်အဝဲသ့ၣ်တမုာ်နီတဘၣ် တၢ်ဖုပှၢ်ဒီးတၢ်ဖံပှၢ်ခံဂၤန့ၣ် ပှၤကွၢ်တမုာ်ဘၣ်. ပှၢ်အဝဲသ့ၣ်န့ၣ် မ့ၢ်တဲလၢလၢာ်န့ၣ် အိၣ်သဝီပူၤန့ၣ် ကဲပှၤညီတဒူၣ်လၢဒ်သိး သူၣ်က့ၣ်သးကါပှၤဃၣ်ဃၢၤနီၤ. အဝဲသ့ၣ်န့ၣ် ပှၤမ့ၢ်မၤဖဲန့ၣ်န့ၣ် အဝဲသ့ၣ်လဲၤအဲၣ်ဒိးမၤလဲၣ်န့ၣ် အဲၣ်ဒိးမၤဂ့ၤန့ၢ်ဝဲတကဲးကဲးန့ၣ်မး ကဲန့ၣ်မးနီၤ. အဃိန့ၣ်န့ၣ် တၢ်လၢ ပပှၤကညီန့ၣ်အိၣ်ဂၤမံၤမံၤလီၤနီၤ. အဃိန့ၣ် တၢ်ခါအံၤ တၢ်ဂ့ၢ်ခါကဲတၢ်နီၢ်ကီၢ်နီၤ, ကဲဒၣ်လၢယဖုအဖုအပၢ်အဖုန့ၣ် အစိၤဖးအံၤလံ ဟဲလီၤတဆီတဆီမ့ၢ်တဲလၢာ်န့ၣ်, အဃိန့ၣ် တၢ်ဂ့ၢ်တခါအံၤနီၤ အဝဲ ပှၤတသ့ၣ်ညါထွဲဘၣ်မး အဃိန့ၣ် အကဲဒၣ်လၢညါ တၢ်ဂ့ၢ်ကဲထီၣ်သးနီၢ်ကီၢ်ဒီးယဖုသ့ၣ် နၢ်ဟူဝဲလၢအဖုသ့ၣ်တဲပျးအီၤ ကဲကဲန့ၣ်မးနီၤ. အဃိန့ၣ် ယတဲပျးန့ၢ်သုခဲခဲအံၤ တၢ်ဘျုးတၢ်ဖှိၣ်ကိးဂၤဒဲးလီၤနီၤ.